ဟါလၢအဂ့ၤဒီးတနံၤဒီးလံ, တနံၤန့ၣ် ပကဟဲအီၣ်မ့ၤနီၤ, ပတီၢ်မ့ၤအီၤတနံၤညါ ပအီၣ်တၢ်လဲၣ်, salad နီၤ, တၢ်ဒီတၢ်လၤ, ဆီဒံ ใครบอกว่ากินสลัดแล้วไม่อิ่ม ပှဲၤထါ, ပှဲၤထါတိခိၣ်အံၤ, ယမၤဝဲတလၢ်ဘၣ်ဒိတၢ်ယဲ တမၤစလဲၣ်မ့ၢ်ဟဲအီၣ်ဒီးစကါဒီး, ဟဲအီၣ်ဒီးမ့ၤဒီးလံ, ယအီၣ် salad နီၤ, กินง่ายๆ အီၣ်တၢ်ညီညီလီၤလီၤ. ไก่เทอริยากิ ยำสลัดเนาะ တၢ်ယက့ၤက့ၤအီၤဒီးတၢ်လီၤလံ, ဒီးပဝဲတဘၣ် เบื่อ ဒံးယၤဝဲ, တမ့ၢ်လၢယကမၤအသး ယကဒုးပှၤနၤလၢပှၤမၤအသးလၢယမၤလၢဝဲဒၣ်ကိးမုၢ်နံၤဖးဘၣ်နီၤ, မ့ၢ်လၢတၢ်လၢညါတၢ်တနံၤခံနံၤခဲ ယမ့ၢ်က့ၤအီၤတၢ်မုာ်, ယက့ၤအီၤတၢ်မုာ်မး, ယကလဲၤ ဂ့ၤအီၤတၢ်ဝဲကိးမုၢ်နံၤ. ဘဲကၠီ, အီၣ်မ့ၤတကဲလၢၤ, ဆိကမိၣ်လၢမ့ၤတကွံာ်လၢၤ, အီၣ်ဒီးလၢတၢ်ဒီတၢ်လၢ်ဒီး, မ့ၢ်ဘၣ်အီၣ်ခီပူၤလဲၤလဲၤအီၤ. တၢ်လၢညါန့ၣ် ယဂ့ၤအီၤတၢ်မုာ်နီၤ, ယသးခွဲးဘၣ်, ဘၣ်ကိးမုၢ်နံၤဆီမ့ၢ်, မ့ၢ်တၢ်ခီတလၢယသးခွဲးမ့ၢ်တဘၣ်လီၤဘျီန့ၣ် ဒုးဒီးပဝဲနတထံၣ်အီၤဒီးယမ့ၢ်ဂ့ၤအီၤလၢၤတၢ်လၢၤဘၣ်, တၢ်တနံၤခံနံၤခဲလၢကွၢ်ဒီးကၠီအီၤတၢ်နီၤ, မ့ၢ်လၢ တၢ်တနံၤခံနံၤခဲယခုဒံးဒိးဆံး. ဒိနကီၢ်ကနၤ, ဒိကဲနု, OK, ဒိနၤတထံၣ်နီၤ, ဒုးကွၢ်လီၤန့ၣ်ပာ်လီၤ, နီၢ်မၤစၢ်လီၤ. လါ, တနံၤညါကဟဲအီၣ်တီၢ်ခဲဒုးဘဲရၣ်လီၤ, တနံၤလဲၤနာ်က့ၤလၢ โรงแรม ဒုး န့ၢ်အီၣ်တီၢ်ဒုး တလိၣ်တလါလီၤစၢ်ဘၣ်နီၤ, အိၣ်ဒီးဒုးစံးဘၣ်ဒီး တၢ်ကိးလၢ salad နီၤ တၢ်ခဲ salad လၢကီၢ်လါတၢ်, hot dog ไข่ดาว แฮม ဘဲရၣ်. ဘျဲအီၤ, တဟါညါ, ဘျဲအီၤနီၤ, ဘျဲအီၤလီၤလးလီၤ, အီၣ်မ့ၢ်နီၤ, ဒိနၤပှဲၤန့ၣ်ဘၣ်မး, ဘၣ်လံ. မ့ၢ်ဒီပုၢ်ဝဲၢ်, ယၤန့ၣ်တၢ်လၢညါဘၣ်မုာ်တၢ်လီၢ်လၢကဂ့ၤတၢ်မုာ်န့ၣ်လီၤ. ထံကံန့ၣ် ယၤန့ၣ် ယကဲဘၣ်ညါတဂၤလၢကဂ့ၤလီၤဝဲတၢ်မုာ်နီၤ, ကၠီမုာ်မ့ၢ်လၢ ပဂ့ၤလီၤဝဲတၢ်န့ၣ်လၢ ပသ့ၣ်ညါနီၤ, ပတ့ၢ်လီၤနတၢ် ပစၢဃုာ်အီၤတမီၢ်လဲၣ်, ပစၢဃုာ်အီၤဂ့ၤတမီၢ်လဲၣ်န့ၣ် ပသ့ၣ်ညါလီၤဝဲနီၤ. မ့ၢ်ပမ့ၢ်လဲၤအီၣ်လၢကးလၢစိပူၤတၢ်န့ၣ်န့ၣ် ပတသ့ၣ်ညါနီၤ. ဘၣ်တဘၣ်ဘၣ် အကွံနာ်က့န့ၣ် အမၤဝဲကဆီတကဆီန့ၣ် ပတသ့ၣ်ညါမး. ဘၣ်ဆၣ် လၢယၤဃီန့ၣ် လၢယၤတၢ်ဆိကမိၣ်န့ၣ်နီၤ လၢယၤတၢ်ဆိကမိၣ်တဂၤန့ၣ် ယဆိကမိၣ်လၢ အမ့ၢ်တ จำเป็น จริงๆ န့ၣ်နီၤ, အမ့ၢ်တ จำเป็น န့ၣ် ယတကျဲးစၢးလဲၤအီၣ်ဒီးလၢတၢ်ပျီပူၤမး, ယကျဲးစၢးဂဲၤအီၣ်ဒီးဝဲတၢ်လၢဒၢတၢ်န့ၣ်မး, ကျဲးစၢးဂဲၤဒီးဝဲတၢ်လၢဒၢ ဖီဒီးဝဲတၢ် မၤဒီးဝဲတၢ်နီၤ. ဘၣ်တဘျီဘျီန့ၣ် အ ประหยัด က့မး, มันไม่ใช่แค่ประหยัด နီၤ, တခဲလၢ အ ประหยัด ဘၣ်, ဘၣ်ဆၣ် အကဲထီၣ်တခါလၢပအီၣ်န့ၣ်ဒုး အကွံက့ ဝံၤပမၤဒီးဝဲန့ၣ် အကဆီဒီးဝဲက့နီၤ, မ့ၢ်လၢ တၢ်ဒီတၢ်လၢ်လၢပတချုးပမၤန့ၣ် ပစူၢ်အီၤလၢအံသၣ်အခီ ပစၢဃုာ်တၢ်ဆံးပလူၤနီၤ, ပသ့ၣ်ညါ အကဆီတကဆီန့ၣ်ဒုး ပအီၣ်န့ၣ် ပသးမုာ်မး. မ့ၢ်ဧါ, ယတဲဘၣ်, မ့ၢ်, နနီၢ်မုၣ်ဘျီခါလီၤ, ယဝဲနာ်က့န့ၣ် ကဲဘၣ်ညီတဂၤလၢအီၣ်မ့ၤလၢတၢ်ပျီပူၤလၢပိာ်မုၣ်က့နီၤ, ဆီၣ်ပီၣ်လီၤဝဲလၢဒၢနီၤ, ဘၣ်တဘျီဘျီန့ၣ် ဟးအီၣ်လၢ ဝဲမီၤစကိးဒၢ, ဝဲမုၢ်ဂၤဖါတံၢ်အဒၢ, ဆူက့, လၢဒၢန့ၣ် အီၣ်အါက့, အိၣ်ဒၣ်ဝဲတဆိတဆိနီၤ, ယၤတၢ်မုၢ်ချုး အဝဲတၢ်မုၢ်ချုးအါန့ၣ် ပှၤန့ၣ်ခံဂၤန့ၣ် ဘၣ်တဘျီဘျီန့ၣ် ပဟးဆူၣ်န့ၣ် ဘၣ်ကလၢတၢ်မၤအိၣ်လၢန့ၣ် လဲၤလၢန့ၣ် က့ၤလၢန့ၣ် အိၣ်လၢဒၢးန့ၣ် တပီန့ၢ်ဂဲၤအီၤတၢ်အါအါမး. ဘၣ်ဆၣ်ဝဲလၢမ့ၢ်လၢ ပမၤသကိးတၢ် တမ့ၢ်ဟ့ၣ်ဂံၢ်ဟ့ၣ်ဘါစၢ်လၢ ပဝဲကိးတဂၤန့ၣ်နီၤ ဘၣ်တဘျီပကၢနီၤ ဘၣ်ဆၣ် ပမ့ၢ်ကျဲးစၢးဂဲၤလီၤဝဲတၢ်န့ၣ် ဆီမ့ၢ် အဂ့ၤတစဲး, ကဆီတစဲး, အီၣ်မူတစဲး, အီၣ်ဝံတစဲး, တဟါညါဒ်အံၤလီၤလီၤလီၤ, ဟဲအီၣ်ဒီးတၢ်ဒီးလံ, တၢ်လၢညါထါအံၤချံဘၣ် ဒ်သိးလီၤ, မ့ၢ်ယဆိၣ်ဂ့ၤ, bye bye, အီၣ်စ့ၢ်ကီးမ့ၢ်, မ့ၢ်ယဆိၣ်ဂ့ၤ bye bye, bye bye ဒံးဧါ, တၢ်ဘၣ်စး bye bye ဒံးစ့ၢ်, okay မး, bye, ဆိၣ်ဂ့ၤကီးနီၤ.